ဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး တဟါညါအံၤ အိၣ်ဒီးတၢ်ကစီၣ်တခါန့ၣ်, တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ World Forum အတၢ်ကစီၣ် တမူတကိးသ့ၣ် ဘၣ်ဃးဝဲဒၣ်ဒီးလၢ တရူး influencer တဂၤ, ပဝဲန့ၣ် influencer ဘၣ်ဃးဒီးလၢတၢ်ပလီၢ် degree တကပၤ တၢ်ကစီၣ်န့ၣ်တဲဝဲဒၣ်လၢတရူးတဂၤန့ၣ် အမံၤလၢ ကိးယီၤဟူး, ကိးယီၤဟူး, အဝဲမ့ၢ်ဝဲဒၣ် influencer တရူး အိၣ်ဝဲဒၣ် 46 နံၣ်, အတၢ်လီၢ်တၢ်ကျဲန့ၣ် အိၣ်ဒၣ်လၢ မွန်ထူဟၢနၣ်, ပဝဲန့ၣ် တၢ်ကစီၣ်တဲဝဲဒၣ်လၢသံဝဲဒၣ် click ဒံးမး, သံဝဲဒၣ် click ဒံးလီၤ. ခီဖျိလၢမတၤဒုဃိလဲၣ်, အက့ၢ်အဂီၤအဒွဲပူၤန့ၣ် နတလိၣ်တဲဘၣ်နီၤ တမူတကိးသ့ၣ်, ယိၤတဲဝဲဒၣ်လၢ ระบบล้มเหลว, တၢ်လၢ ล้มเหลว ဒၣ်မၤသးဒ်သိးလၢ နသူၣ်နသးနပှ့ၤနကဖုလၢနကိာ်ပူၤ နသံၣ်ကျိၤသ့ၣ်တဖၣ်န့ၣ်ဒီး အဝဲသံဖုးယါန့ၣ်မး, တၢ်လၢနအီသံးအါတလၢလီၤန့ၣ်ဒၣ် တုၤလၢအဝဲဒၣ်နဒွဲပူၤကိးမ့ၢ်တကဲလၢၤဘၣ်ဘျီန့ၣ်ဒီး အဝဲက မၤသးဒ်သိးလၢ အ battery လၢာ်ဝံၤယါန့ၣ်မး, ဝံၤလီၤန့ၣ်ဒီးသံဝဲဒၣ်န့ၣ်, ပဝဲန့ၣ် အဂဲၤလိာ်ကွဲ influencer န့ၣ် အဒိးန့ၢ်ဘၣ်စ့စ့ၢ်ကီး, အ style န့ၣ် ဘၣ်ဃးဒီးလၢတၢ်ဘိလီၤသံဝါ, အီသံဝါ တနံၤခံကိၢ်သၢကိၢ်, ပှၤလူၤပိာ်ထွဲအီၤလၢ social media ပူၤန့ၣ် အိၣ်ဒၣ် 408,000 ဂၤ, ယဆိကမိၣ်သးဒီးတၢ်တခါန့ၣ် ကမ့ၢ်ဝဲဒၣ်လၢ TikTok ဘၣ်ဒီးနီၤ ဖဲတၢ်ဆိကမိၣ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လါထီၣ် 8 သီ တနံၤညါအံၤ, တၢ်ကစီၣ်န့ၣ်တဲဝဲဒၣ်လၢ ကိးယီၤဟူး, အမံၤလၢဝဲတဖျၢၣ်န့ၣ် အမံၤလၢ ကၠူၣ်လၣ်, ပဝဲန့ၣ်မံၤဒိၣ်မး, ဘၣ်ဃးဒီးလၢတၢ်အိးထီၣ်သံး အီသံးဝါန့ၣ်မး, အီသံးဝါန့ၣ် တမ့ၢ်အီဝဲဒၣ်တဘျီတခွဲးတဘျီတခွဲးဘၣ်, တၢခံသၢန့ၣ် အဝဲဘီတချီဒီကိးယါန့ၣ်မး အဝဲန့ၣ် အဝဲအီသံးကယၢ်န့ၣ်အဃိန့ၣ် ပှၤကွၢ်အီၤမုာ် ဒီးပှၤလူၤပိာ်ထွဲအါထီၣ်ရုၢ်ရုၢ်လီၤ. ဒီးအဝဲဒိးန့ၢ်ဘၣ်ဝဲဒၣ်စ့ၢ်ကီး စ့နီၤလၢအဝဲ အီသံးတဘျီဘၣ်တဘျီန့ၣ်မး, ပှၤဆှၢန့ၢ် gift သ့ၣ်တဖၣ်န့ၣ် ဒီဒူၣ်ဒီထၢညါ ทำให้เขาติดอยู่ในวงจรการดื่มอย่างหนัก စးထီၣ်ဖဲလၢအဒိးန့ၢ်ဘၣ်ဝဲဒၣ် ကျိၣ်စ့နီၤလၢ online အပူၤလီၤန့ၣ်ဒီး ဝါ အဝဲအီအါထီၣ်သံးနၤဧၢ, အီတပှၢ်ကတၢၢ်လီၤ တၢ်ကစီၣ်တဲဝဲဒၣ် แม้สุขภาพจะทรุดโทรมลงต่อเนื่องก็ตาม အတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤလၢၤဘၣ်ဆၣ်သနာ်က့ အဝဲအီတံၢ်တံၢ်လီၤ. ဒီးပှၤလၢအတၢ်လူၤပိာ်ထွဲအီၤသ့ၣ်တဖၣ်န့ၣ် တဲဝဲဒၣ် ช่วงหลายเดือนก่อนเสียชีวิต တချုးလၢအသံဘၣ်န့ၣ် ပှၤဝဲန့ၣ်န့ၣ် နတလိၣ်တဲဘၣ်, ထံတနီၤဝဲထံၣ်န့ၣ် အ့ၣ်နီၤ ထံတနီၤတကးဘၣ်, ဘၣ်ဘျီန့ၣ် အ live န့ၣ် အဟီၣ်ပၠး, အနံၤပၠး, အသးပှံၢ်ထီၣ်တၢ်ပၠး, ယိၤတဲဝဲဒၣ်လၢ อาการแปรปรวน ร้องไห้กลางดึกและดื่มจนหมดสติเป็นประจำ ဘၣ်ဘျီန့ၣ် အဝဲဂဲၤဆၢထၢၣ်ဟီၣ်လၢမုၢ်နၤဃီန့ၣ်, ဝံၤလီၤန့ၣ်ဒီး အဝဲအီထီၣ်သံးန့ၣ် တုၤလၢအသးပ့ၤနီၣ်သးန့ၣ်, မ့မ့ၢ်လၢပှၤလၢအိၣ်ဘူးဒီးသ့ၣ်တဖၣ်န့ၣ် တဲဝဲဒၣ်ပှၤတဂၤအံၤန့ၣ် တချုးလၢအသံတဘၣ်သၢသီ, တချုးလၢအသံတဘၣ်န့ၣ်အီၤ, ပှၤဝဲန့ၣ်ဒီး အဂံၢ်ဘါတအိၣ်လၢၤဘၣ်. ကဲထီၣ်က့ၤပှၤကညီလၢမၤစၢၤလီၤက့ၤကစၢ်သးတသ့လၢၤဘၣ်, ထံတနီၤထီဘိလီၤ. ဘၣ်ဆၣ်သနာ်က့ တၢ်လၢအသးပ့ၤနီၣ်ဝဲဒၣ်တန့ၢ်ဘၣ်န့ၣ် အိၣ်ဝဲဒၣ်တခါလီၤ. မ့ၢ်ဝဲဒၣ်တၢ်အီသံးတခါန့ၣ် ဝဲသးပ့ၤနီၣ်ဝဲဒၣ်တန့ၢ်ဘၣ်. အမၤမ့ၢ်တပ့ၢ်လၢၤဘၣ် ဘၣ်ဆၣ်သနာ်က့ အစုတနီၤဒိၣ်ဖဲလဲၣ်ဆၣ် ဘၣ်ဆၣ်သနာ်က့ ပှၤဝဲန့ၣ် ကဘၣ်အီဘၣ်သံး, ကသံၣ်သရၣ်တဲဝဲဒၣ် တၢ်လၢနအီသံးကကါအံၤန့ၣ် အဝဲမၤဘၣ်ဒိဒၣ်နကံၢ်နဒွဲ, နထူၣ်နပျၢ်နသွံၣ်ကျိၤသ့ၣ်တဖၣ် ဒီးတကးဒံးဘၣ် နသူၣ်တဖျၢၣ်န့ၣ် အဝဲန့ၣ် မၤတၢ်နးကတၢၢ်လီၤ. โดยก่อนเสียชีวิตเขามีอาการประสาทหลอน တချုးလၢအသံဘၣ်န့ၣ်အီၤ, တၢ်ကစီၣ်တဲဝဲဒၣ်လၢ ပကတဲဒ်လဲၣ် ပျုၢ်ထီၣ် ကိးဝဲဒၣ်အမိၢ်ပၢ်လၢအတၢ်သံဝံၤလံသ့ၣ်တဖၣ်န့ၣ်, ဒီးထံၣ်ဝဲဒၣ်တၢ်ဂီၤလၢအလီၤပျံၤလီၤဖုး คลิปสุดท้ายถูกโพสต์เมื่อวันที่ 30 เมษายน ซึ่งเห็นมือสั่นอย่างชัดเจน ပှၤဝဲန့ၣ်ဒၣ် အ clip လၢအပျၢ်လီၤဝဲဒၣ်လၢခံကတၢၢ်တခါန့ၣ်ဒီး တၢ်ကစီၣ်တဲဝဲဒၣ်လၢပှၤဝဲန့ၣ်ဒုး အစုတနီၤန့ၣ် ဖျါဝဲဒၣ်လီၤတံၢ်လီၤဆဲးလီၤ. ဝံၤဘျီန့ၣ်ဒီး စးထီၣ်ဝဲဒၣ်ဖဲန့ၣ်ဝံၤအလီၢ်ခံလီၤ ပှၤဘၣ်ကရီလဲၤဆှၢလၢတၢ်ဆါဟံၣ်သံၣ်ဃီဃီလီၤ. ဘၣ်ဆၣ်သနာ်က့အီၤ တုၤလၢလဲၤတုၤတၢ်ဆါဟံၣ်န့ၣ်ဒီး ကသံၣ်သရၣ်န့ၣ်မၤစၢၤအီၤတချုးလၢၤဘၣ်. ခီဖျိလၢအကံအဒွဲပူၤသ့ၣ်တဖၣ်န့ၣ် ဟးဂီၤလၢာ်လံ ဒီးတုၤဖဲလၢအသံဝံၤအလီၢ်ခံန့ၣ်ဒီး ပှၤဝဲန့ၣ် ပှၤကုၢ်ထီၣ်တထံၣ်ဃီလီၤ. ဒီးဘၣ်ပာ်တီၢ်က့ၤဝဲဒၣ်အဖိ မုၢ်ဆံးဆံးဖိ ဒီးအမါအိၣ်ထီၣ်က့ၤခံဂၤလီၤ. ဒီးတကးဒံးဘၣ်အဒၢးတဖျၢၣ်န့ၣ် တၢ်ကစီၣ်တဲဝဲဒၣ်လၢ ทรุดโทรม တၢ်လၢ ทรุดโทรม န့ၣ် ပကတဲယၤလဲၣ်တမူတကိးသ့ၣ် မ့ၢ်ဝဲဒၣ်ဒၢးတဖျၢၣ်လၢ အလီၤမုၢ်လီၤပှီၤမး အတဂ့ၤလၢၤဘၣ်အဒၢးတဖျၢၣ်န့ၣ် ဒီးပှၤလၢအဂဲၤလိာ်ကွဲ social media သ့ၣ်တဖၣ်ဒီး ပှၤဟဲထီၣ်ပာ်ဖျါထီၣ်တၢ်သူၣ်အုးသးအုးဒီဒူၣ်ဒီထၢ တနီၤနီၤန့ၣ်တဲဝဲဒၣ်ပှၤတဂၤအံၤန့ၣ် တမ့ၢ်လၢအဆိကတၢၢ်လၢတရူးကီၢ်ဘၣ်. လၢအပူၤကွံာ်န့ၣ် influencer လၢအဘၣ်ဃးဒီးလၢတၢ်ဘိလီၤ degree သ့ၣ်တဖၣ်န့ၣ် သံဝဲဒၣ်တဘျုးဂၤလံ. ပှၤတမူတကိးသ့ၣ်တၢ်လၢ degree န့ၣ် နအီၣ်မ့ၢ်သ့န့ၣ်အဂ့ၤမး တၢ်တခါန့ၣ် နအီၣ်န့ၣ်ဝဲဂ့ၤကသံၣ်လီၤ နအီၣ်မ့ၢ်သ့န့ၣ် တနီၤနီၤတဲဝဲဒၣ်တမ့ၢ်စၢ်ကါအီၤသ့ၣ်ဧါ အီၣ်လဲၤလိာ်လီၤ အဝဲအီၣ်လဲၤလိာ်လီၤဒီး အအီၣ်က့ၤမ့ၤတဝံၣ်လၢၤ အအိၣ်လီၤကဲန့ၣ်တနီၤယဲ တနီၤနီၤအီၣ်ဝံၤဖၢဒိၣ်ထီၣ် တနီၤနီၤအီၣ်ဝံၤကဘုထီၣ် နကွၢ်ယတကိးဂၤန့ၣ် အိၣ်ဝဲဒၣ်တနံၣ်ဃီတယၤလီၤ ပှၤဝဲန့ၣ် အီၣ်သံအါတလၢဝဲက့ၤဆိလၢယမဲာ်ညါလံ. Okay အဝဲန့ၣ်မ့ၢ်ဝဲတၢ်ကစီၣ်ဘၣ်ဃးလၢ influencer တဂၤ မူတကိးသ့ၣ် အီၣ်တန့ၢ်ဘၣ်န့ၣ် ပတတဲဘၣ်နီၤ အီၣ်န့ၢ်ဘၣ်ဆၣ်သနာ်က့ဒီး အီၣ်ဖဲကြၢးဖဲကြၢးနီၤ. Okay တၢ်ဘျုး.